ကဆါကၠဲဧၢ ကဆါကျီၤဝဲ အိၣ်မူဘၣ်ဆူညါဒီးနၢ်ဟူဘၣ်တၢ်ဆူညါလီၤ. သရၣ်မုၣ်တဂၤတဲဝဲဒ်အံၤ, ကစၢ်ယ့ၣ်ၡူးခရံာ်အတၢ်မၢဖိ 12 ဂၤအကျါန့ၣ် ဆါလၢပှဲၤကစၢ်ယ့ၣ်ၡူးခရံာ်ဒီး မ့မ့ၢ်သုးခိၣ်သးမံညီၤဖိတဆါကစၢ်ယ့ၣ်ၡူးခရံာ်ဘၣ် ဆါအီၤပှၤယူၤထံဖိ, ပှၤလၢအဆါလီၤပှၤကစၢ်ယ့ၣ်ၡူးခရံာ်န့ၣ်မ့ၢ်ဒီးပှၤအဒိၣ်ဝဲအံၤလီၤ. မ့မ့ၢ်သုးခိၣ်သးမံညီၤဖိတဆါကစၢ်ယ့ၣ်ၡူးခရံာ်ဘၣ် ဆါအီၤပှၤဘျုးထံဖိ ပှၤယူၤထံဖိ ပှၤခရံာ်ဖိတီတီလီၤ. တၢ်ကီတၢ်ခဲန့ၣ် မ့ၢ်ဒၣ်ပှၤခရံာ်, ပှၤလၢဟ့ၣ်နၤတၢ်ကီတၢ်ခဲန့ၣ် မ့ၢ်ဒၣ်ပှၤခရံာ်ဖိလီၤ. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်အပျဲၢ် 12 လီၤက့ၤပကစၢ်လီၤမ့ၢ်နီၤ. အဝဲအံၤမ့ၢ်စ့ၢ်ကီးဝဲဒၣ် တၢ်မၤလိလၢယဂီၢ်ဖးဒိၣ်တခါ ပှၤလၢအလံၣ်အီၣ်တၢ်မ့ၢ်နီၤ. အဃိန့ၣ်ဒီး အဝဲစီၤယိၤသးအဒီပုၢ်ဝဲၢ်န့ၣ် တဲလီၤအသးလၢ ကကူၣ်သံဝဲမ့ၢ်ဝံၤလီၤ ကမၤသံဝဲမ့ၢ်ဝံၤလီၤန့ၣ် ထံၣ်ယၤနီၤ အဝဲက့ၤ တုၤလၢအဝဲသ့ၣ်ဆါလီၤအီၣ်က့ၤဝဲ အဝဲစီၤယိၤသးဝံၤလီၤ အဝဲက့ၤလံၣ်အီၣ်အပၢ် ထံၣ်ယၤနီၤ. အဝဲက့ၤလံၣ်အပၢ်လၢဆၣ်ဖိကီၢ်ဖိအဒူမၤသံကွံာ်အီၤလံမ့ၢ်နီၤ. စီၤယိၤသးအဒီပုၢ်ဝဲၢ်သ့ၣ်တဖၣ်န့ၣ် က့ၤလံၣ်အီၣ်ဝဲအပၢ်ယဲန့ၣ်မ့ၢ်. ဒ်န့ၣ်အသိးလီၤ ဒီပုၢ်ဝဲၢ်ဧၢ, မုၢ်မဆါတနံၤညါအံၤ ပှၤလၢအလံၣ်အီၣ်နၤန့ၣ် တဘၣ်ဃုလၢပှၤဂုၤပှၤဂၤတဂ့ၤ, မ့ၢ်ဒၣ်ပှၤခရံာ်ဖိလီၤ. ကိးလီၤသးလၢပှၤခရံာ်ဖိန့ၣ် လံၣ်အီၣ်တၢ်ဖးဖးလီၤ. မုၢ်မဆါတနံၤညါအံၤ လံၣ်အီၣ်တၢ်ဖုဖုလီၤမ့ၢ်နီၤ. အဃိန့ၣ်ဘၣ်လဲၣ် ယလဲၤခီဖျိလၢယကစၢ် ယလဲၤခီဖျိလၢယကစၢ်, ဒီးယနၢ်ပၢၢ်အါထီၣ်ကဒါက့ၤယွၤကလုၢ်ကထါလီၤ. အဃိန့ၣ် ဘၣ်မနုၤအဃိလဲၣ် လံာ်စီဆှံအိၣ်ပာ်ဝဲဒၣ်လၢ စီၤယိၤသးအဒီပုၢ်ဝဲၢ်န့ၣ် သ့ၣ်တဖၣ်န့ၣ်က့ၤလံၣ်အီၣ်အပၢ်န့ၣ်. အဃိန့ၣ် ပှၤကိးလီၤသးလၢပှၤခရံာ်ဖိမုၢ်မဆါတနံၤညါအံၤ ဘၣ်ဆၣ်သနာ်က့န့ၣ် ပှၤခရံာ်ဖိအတိာ် အဃိန့ၣ် လံၣ်အီၣ်တၢ်ဒီဒူၣ်ဒီထၢလီၤနီၤ. ဘၣ်မနုၤလဲၣ်န့ၣ် တၢ်မ့ၢ်လံၣ်အီၣ်နၤမ့ၢ်ချုးမးန့ၣ် နအုၣ်သးသ့လီၤ. အဝဲမ့ၢ်စ့ၢ်ကီးတၢ်မၤလိဖးဒိၣ်ဖးဒိၣ်လၢယဂီၢ်လီၤနီၤ. တၢ်လံၣ်အီၣ်ပှၤမ့ၢ်တချုးဘၣ်န့ၣ် ပအုၣ်သးတသ့ဘၣ်နီၤ. ပကပာ်ကဖၢလၢလီၤပသး, ပကပာ်ကၠွါလီၤပသးနီၤ. ခီဖျိလၢတၢ်လံၣ်အီၣ်ပှၤချုးမး ကကဲထီၣ်တၢ်အုၣ်သးသ့လီၤ. အဝဲန့ၣ်မ့ၢ်စ့ၢ်ကီးတၢ်ကဲဘျုးလၢယဂီၢ်တခါလီၤနီၤ. ဒ်န့ၣ်အသိးလီၤ ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်သးဟ့အီၤ, မ့ၢ် ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်သးဟ့အီၤ, ဒီးပှၤလၢအဘူးကတၢၢ်လၢအဂီၤထံးန့ၣ် မ့ၢ်မတၤလဲၣ်, တၢ်မၢဖိလၢအမ့ၢ် စီၤယူဒၤအံၣ်စကၤရံး လဲၤဆါလီၤအီၣ်ကစၢ်ယ့ၣ်ၡူးခရံာ်. စီၤယူဒၤအံၣ်စကၤရံးလဲၤဆါလီၤအီၣ်ကစၢ်ယ့ၣ်ၡူးခရံာ်ဒီး ဖဲအဝဲလဲၤဆါလီၤဝံၤအလီၢ်ခံန့ၣ် အဝဲဟဲလၢကစၢ်ယ့ၣ်ၡူးခရံာ်အိၣ်လၢမုၢ်နၤခီအဆၢကတီၢ်န့ၣ် အဝဲတဲပာ်ဝဲမ့ၢ်နီၤ. ဒီးပှၤဟဲဒီးနီၣ်က့နီၣ်တီၢ်နီၤ, ကမၤကစၢ်ယ့ၣ်ၡူးခရံာ်ဒ်လဲၣ်ဒ်လဲၣ်န့ၣ် ကူၣ်လီၤအသးမ့ၢ်အဝဲသ့ၣ်န့ၣ်မ့ၢ်နီၤ. ဘၣ်ဆၣ် ကစၢ်ယ့ၣ်ၡူး အဝဲတဲဃာ်ဝဲဒၣ်မ့ၢ်နီၤ. အဝဲတဲဃာ်ဝဲပှၤလၢဟဲပိာ်အီၤခံသ့ၣ်တဖၣ်န့ၣ် တဲဒၣ်နီၤ, ယကဟ့ၣ်နၤတၢ်ပနီၣ်တခါလၢအမ့ၢ်ဝဲဒၣ် ပှၤတဂၤဃီလၢယနၢမူအီၤန့ၣ်လီၤ. ဖဲန့ၣ်ဒီး ဖဲအဝဲဟဲလၢကစၢ်ယ့ၣ်ၡူးခရံာ်အိၣ်အဆၢကတီၢ်န့ၣ်ဒီး ဟဲတုၤဝဲအဆၢကတီၢ်န့ၣ်ဒီး အဝဲဟ့ၣ်ဝဲတၢ်ပနီၣ်လၢအမ့ၢ်ဝဲဒၣ် နၢမူကစၢ်ယ့ၣ်ၡူးခရံာ်လီၤ. အဝဲန့ၣ် အဝဲမ့ၢ်မတၤလဲၣ်. ပှၤလၢအဘူးကတၢၢ်ဒီးကစၢ်ယ့ၣ်ၡူးခရံာ်န့ၣ် ဘူးကတၢၢ်ဒီးတၢ်မၢဖိ 12 ဂၤအကျါလၢအမ့ၢ်ဝဲစီၤယူဒၤအံၣ်စကၤရံးန့ၣ် ဆါလီၤအီၣ်ကစၢ်ယ့ၣ်ၡူးခရံာ် ဒီးဟ့ၣ်ဝဲတၢ်ပနီၣ်လၢတၢ်နၢမူလီၤ. အဝဲန့ၣ်မ့ၢ်ဝဲဒၣ် ပှၤခရံာ်ဖိကဒဲကဒဲ, မုၢ်မဆါတနံၤညါအံၤန့ၣ် ယမ့ၢ်ဘၣ်ကွၢ်ကစၢ်ယ့ၣ်ၡူးခရံာ်အတၢ်မၢဖိ 12 ဂၤ, မုၢ်မဆါတနံၤယထံၣ်လၢ Facebook 12 ဂၤမးတကးဘၣ်, အိၣ်အဂၤလၢအကထိညါလၢအတဲတၢ်လၢ Facebook အကၠီၣ်လီၤတၢ်သးခုကစီၣ်လၢ Facebook အံၤ. အဃိန့ၣ်ဒီး ပကၠီၣ်လီၤတၢ်သးခုကစီၣ်လၢ Facebook ဒုး အဘျုးအဖှိၣ်နီတမံၤဘၣ်, ပမ့ၢ်ဟးလၢထံတဘ့ၣ်ကီၢ်တဘ့ၣ်, ထံတဘ့ၣ်ကီၢ်တဘ့ၣ်, တဘ့ၣ်ဘၣ်တဘ့ၣ် တဘ့ၣ်တဘ့ၣ်ဘၣ်ဒီး ပဟးကၠီၣ်တၢ်သးခုကစီၣ်ဒ်ကဂ့ၤမး. သုးခိၣ်သးမံညီၤဖိဒွးဘၣ်လံဂ့ၤလီၤ, သုကၠီၣ်တၢ်သးခုကစီၣ်လၢ Facebook န့ၣ် တလိၣ်သုးခိၣ်သးမံညီၤဖိလဲၤဘါယွၤလၢတြီၢ်ပူၤလၢၤဘၣ်. ဘါယွၤလၢအဟံၣ်ဒီး Facebook န့ၣ် အဂ့ၤကတၢၢ်လီၤ. တဲအါအါ ဂ့ၤထံကီၢ်ဂ့ၤ ဂ့ၤဘၣ်သးယဲန့ၣ် ငါယဲတဲဒီးဖိသၣ်မုၣ်ဖိတချုးဘၣ်တၢ်အံၤ, ဖိသၣ်မုၣ်ဖိဆဲးတၢ်ထီဘိထီဘိလီၤ. သးမုၣ်ဖိ ဖိသၣ်မုၣ်ဖိဃီဒီး ကိးနၤမံတန့ၢ်ဝဲဒီးသူၣ်ဒိၣ်သးဖျိး အ့ဟ့တၢ်အံၤယလဲၣ်. ဖိသၣ်မုၣ်ဖိတဂၤတကးဘၣ် ခံဂၤသၢဂၤလွံၢ်ဂၤထံၣ် လၢတဂၤမံတကိးဘၣ်လၢယဂၤကိး လၢတဂၤမံတကိးဘၣ်လၢယဂၤကိး အ့ ဃုဖီၣ်ဘၣ်လီၤဘၣ်တၢ်အံၤ. ဘၣ်တ့ဒီး Facebook ယဲၢ်ဃုဖျၢၣ်မးဒီးဖီၣ်ကဝၤလီၤ. ဘၣ်မံတမ့ၢ်ဘၣ်မၤလၢ group ဃီ ဟဲမၤ group ခံဂၤဒ်လီၤန့ၣ် အ့ၣ်လိာ်သး တဲအါလိာ်သးတၢ်အံၤ ဟ့ၣ်တၢ်အံၤတၢ်ဂ့ၢ်ကီတမံၤစ့ၢ်ကီးလီၤ. ကဲကဲ hello hello ဖိသၣ်မုၣ်ဖိ အိၣ်ဆူၣ်အိၣ်ချ့ဧါ, တနၢ်ဟူလၢၤဘၣ်နကစီၣ်လၢၤဘၣ် နၢ်ဟူလၢနဂ့ၢ်နကျိၤလၢၤဘၣ် ဒ်လဲၣ်ခီလဲၣ် ဖိသၣ်မုၣ်ဖိ. Hello hello သုးခိၣ်သးမံညီၤဖိ ယနၢ်ဟူနၤဂ့ၤဂ့ၤလီၤ. ဆူလဲၣ်ခီလဲၣ် တၢ်အဲၣ်အမုၢ်နံၤလံဒီး နတရှဲက့နီတဘျီလဲၣ်. တၢ်အံၤခီန့ၣ် ပအိၣ်ခိးကွၢ်လၢ်စ့ၢ်ကီး တၢ်အဲၣ်အမုၢ်နံၤန့ၣ် နကရှဲက့ဒီး အ့ဟ့ၣ်နတၢ်အံၤန့ၣ် နအီၣ်လီၤအယၤခါလၢတၢ်အံၤ. တၢ်လၢနလိၣ်ဘၣ်တဖၣ်ဒီး ယမၤလၢမၤပှဲၤလၢာ်လံဒီး ဖဲယဃ့အီၤန့ၣ် စ့တဘၣ်မးတန့ၢ်ဘၣ်န့ၣ် ဒ်လဲၣ်ဃီလဲၣ်. သုးခိၣ်သးမံညီၤဖိဧၢ, ဆဲးနၤဖိ နတဖီၣ်ဖိဒ်လဲၣ်ဃီလဲၣ်တၢ်အံၤဒီး, နဟးတဲဒီးဖိသၣ်မုၣ်ဖိအဂၤတဂၤဂၤသၢနတၢ်အံၤ, နလဲၤတဲတၢ်ဒီးယဒ့မုၣ်တခီဧါ. တၢ်အံၤတၢ်ဂ့ၢ်ကီလီၤ, သုးခိၣ်သးမံညီၤဖိတဂၤ, ယဆဲးဖိတဖီၣ်ယဖိ, ယထဲးမဲာ်ဆှဲး တထဲးဆၢက့ၤယၤ, နအိၣ်ခူသူၣ်အိၣ်ခိးလဲၣ် ပလဲၤတဲတဘၣ်ဘၣ်. မ့ၢ်တၢ်အံၤဒီးလဲၤဆူယနီၢ်နီၢ်တဂၤအိၣ်န့ၣ်ဃါ, တဲတဘၣ်မ့ၢ်မ့ၢ်လဲၤတဲသကိးတၢ်ဒီးယနီၢ်နီၢ်, ယနီၢ်နီၢ်တဂၤလၢယမ့ၢ်ဆဲးနၤ ဘံစံၣ်ထီဘိလီၤ, မ့မ့ၢ်သုးခိၣ်သးမံညီၤဖိလၢယမ့ၢ်ဆဲးအီၤန့ၣ် ဘံစံၣ်ထီဘိလီၤ. ပှၤဝဲန့ၣ်ယနာ်အီၤတသ့ဘၣ်, အခဲကနံၣ်ယမၤလီၤအီၤစ့န့ၣ်တဆၢန့ၢ်ယၤဘၣ်. ဖဲအံၤယဆဲးဖိမးတဖီၣ်ယဖိဘၣ်န့ၣ် တၢ်ဂ့ၢ်ကီအိၣ်တမံၤဒံးဘၣ်ဝဲန့ၣ်. အ့ဟ့, ဒ့မုၣ်ဝါဝါဘီဘီ, သုးခိၣ်သးမံညီၤဖိန့ၣ် နဖိသၣ်ခွါနတၢ်အဲၣ်တီဧါ. ယဲစ့ၢ်ကီးယတၢ်အဲၣ်တီ ဒီးယဖိသၣ်ခွါစ့ၢ်ကီးလီၤ နီၢ်ဘီဘီဧၢ. ဒ့မုၣ်ဧၢ, တဲယၤလိၤလိၤနီၤ. နီၢ်နီၢ်ဧၢ, တၢ်လၢသုးခိၣ်သးမံညီၤဖိန့ၣ် မ့ၢ်ယဖိသၣ်ခွါလီၤ. လၢအစှၤစှၤလီၤ နဃ့အ Facebook ဒီး ယလဲၤတီဖိဒီးနၤဒီး နတဲဒီးယၤလၢနတသ့စးဖီၣ်ဒီးယၤဘၣ်. အခဲကနံၣ်အံၤန့ၣ် နသ့စးဖီၣ်ဒီးယၤလံ. အဃိန့ၣ်ယနာ်အီၤနၤတသ့ဘၣ်နီၢ်နီၢ်ဧၢ. ဘၣ်ဆၣ်ဒီးသုးခိၣ်သးမံညီၤဖိန့ၣ် ယတၢ်အဲၣ်လီၤ ယတၢ်အဲၣ်လီၤ ယတဟ့ၣ်လီၤပှၤနီတဂၤဘၣ်. ဒ့မုၣ်, ဒ့မုၣ်, သုးခိၣ်သးမံညီၤဖိန့ၣ် မ့ၢ်ဆဲးယၤဖိန့ၣ် အဃ့ယၤထီဘိလီၤ. ဒီးအတဲတၢ်သ့မးပှၤန့ၣ် တဲယၤဒ်အံၤ တဲယၤဒ်အံၤဒ်နုၤဒီး ယအၢၣ်လီၤအီၤလံ. ယဲစ့ၢ်ကီးယအဲၣ်ဘၣ်အီၤစ့ၢ်ကီးလီၤ. ဒ့မုၣ်ဧၢ, ဝံသးစူၤယၤနီၤ. ယတမၢဟဲအဲၣ်ယၤဘၣ်, ဘၣ်ဆၣ်သနာ်က့န့ၣ် ကိးနံၤဒဲးန့ၣ် အဆဲးယၤဖိဒီး အဃ့အဲၣ်ယၤဒီးယအဲၣ်ဘၣ်န့ၣ်လီၤ, ဒ့မုၣ်ဧၢ. နီၢ်နီၢ်ဧၢ, အခီၣ်ထံးခီၣ်ဘိန့ၣ် နတဲဒီးယၤလၢနတသ့စးဖီၣ်ဒီးယၤဘၣ်. ဘၣ်ဆၣ်တုၤလၢမုၢ်နံၤခံကတၢၢ် နသ့စးဖီၣ်ဒီးယၤန့ၣ် ယသးတမုာ်စ့ၢ်ကီးဘၣ်. အဃိန့ၣ်ဒီးသုးခိၣ်သးမံညီၤဖိဧၢ, နမ့ၢ်တဲလၢနအဲၣ်ယၤန့ၣ် နကဘၣ်ဆှၢက့. နမ့ၢ်တဆှၢန့ၢ်ယၤက့ဘၣ်န့ၣ် ယတဲနၤလၢနတအဲၣ်ယၤဘၣ်, နကလဲၤအဲၣ်ယနီၢ်နီၢ်လီၤ. ဒ့မုၣ်ဧၢ, လၢနအဃ့လၢယဃ့ ယဲစ့ၢ်ကီးယလိၣ်ဘၣ်စ့ၢ်ကီးလီၤ, တၢ်အဲၣ်အမုၢ်နံၤလီၤ. ဘၣ်ဆၣ်သနာ်က့န့ၣ် နီၢ်နီၢ်တသ့စးဖီၣ်ဒီးနဖီခိၣ်ဘၣ်. နီၢ်နီၢ်စ့ၢ်ကီးအိၣ်စ့ၢ်ကီးဒီးအဖိသၣ်ခွါစ့ၢ်ကီးလီၤဒ့မုၣ်. ဘၣ်ဆၣ်ဒီးသုးခိၣ်သးမံညီၤဖိမ့ၢ်ဟဲဆဲးယၤဖိန့ၣ် အဃ့အဲၣ်ယၤထီဘိဒီးယအၢၣ်လီၤလံ. ကဲ ကဲ သုးခိၣ်သးမံညီၤဖိ နမ့ၢ်တဲလၢနအဲၣ်ယၤန့ၣ် နဆှၢန့ၢ်ယၤက့တဘၣ်ဧါ. တၢ်လၢနလိၣ်ဘၣ်တဖၣ်န့ၣ် ယမၤလၢမၤပှဲၤလံ ဘၣ်ဆၣ်အိၣ်သီၣ်တခါလီၤ. နမ့ၢ်ဆှၢန့ၢ်ယၤက့လၢအကလီၢ်မးဒီးယကပျးနၤလီၤ. အဃိန့ၣ် နမ့ၢ်တဲလၢနအဲၣ်ယၤန့ၣ် ဆှၢ, နမ့ၢ်ဆှၢဘၣ်ဒီးယကပျးနၤလီၤ. ပၢ် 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 တၢ်အံၤတၢ်ဂ့ၢ်ကီတခါစ့ၢ်ကီးလီၤ. ဖိသၣ်မုၣ်ဖိအါအါဒီးလၢနဂၤဃ့က့ လၢဂၤဃ့က့ လၢအံၤခီန့ၣ် ကဘၣ်အိၣ်လၢတိၤဖီလာ်န့ၣ် တသ့ၣ်ညါဝဲဘၣ်. လၢအံၤအီၤဒီးဆဲးဖိ လၢန့ၣ်အီၤဆဲးဖိ လၢအံၤအီၤဆဲးဖိ ဖဲကတဲထံဂ့ၢ်ကီၢ်ဂ့ၢ် ဂဲၤထံဂ့ၢ်ကီၢ်ဂ့ၢ် ဂဲၤတကျၢၤဘၣ်. မ့ၢ်ဒီးမ့ၢ်ဆဲးဖိဒီး မ့ၢ်နတဖီၣ်ဖိဘၣ်န့ၣ် အပှၢ်အံၤစူၤအ့န့ တဲအၢတဲသီနၤ လၢခီန့ၣ် နဘၣ်ဂဲၤထံဂ့ၢ်ကီၢ်ဂ့ၢ် နဘၣ်တဲသးဒီးနသကိးတဖၣ် လၢထံလီၢ်ကီၢ်ပူၤန့ၣ်မး. ဘၣ်ဂဲၤစ့ၢ်ကီးဒီး ဘာသာရေး ဘၣ်ဂဲၤစ့ၢ်ကီးဒီး နိုင်ငံရေး ဘၣ်ဂဲၤစ့ၢ်ကီးဒီး သးဘှါရေးန့ၣ် မ့ၢ်တၢ်အံၤဒီးတၢ်ဂ့ၢ်ကီတခါစ့ၢ်ကီးလီၤ. အဃိနဖိသၣ်မုၣ်ဖိ လၢခီသုးခိၣ်သးမံညီၤဖိကဘၣ်အိၣ်လၢတိၤဖီလာ်န့ၣ် သုတသ့ၣ်ညါယၤ. အအဲၣ်မုၢ်နံၤ တအဲၣ်မုၢ်နံၤသ့ၣ်ညါ ယဲဒၣ်အံၤန့ၣ် ယအဲၣ်လီၤပှၤကိးဂၤဒဲးလီၤ. ယအဲၣ်တၢ်အဲၣ်အမုၢ်နံၤဂ့ၤ တမုၢ်နံၤဂ့ၤန့ၣ် ယအဲၣ်သုခဲလၢာ်လီၤ ကိးနံၤဒဲးလီၤ. မုၢ်နံၤလၢအလီၤဆီလၢယဂီၢ်တအိၣ်ဘၣ် ကိးနံၤဒဲးန့ၣ် ယအဲၣ်ဘၣ်သုကိးဂၤဒဲးလီၤ. အဃိန့ၣ်ဒီး သုးခိၣ်သးမံညီၤဖိအတၢ်လဲၤခီဖျိတဘျီအံၤန့ၣ် သုးခိၣ်သးမံညီၤဖိပာ်ဖျါထီၣ်န့ၢ်သုလံ. ဖိသၣ်မုၣ်ဖိသ့ၣ်ဧၢ, သ့ၣ်ညါစ့ၢ်ကီး သုးခိၣ်သးမံညီၤဖိအတၢ်ဂ့ၢ်ကီစ့ၢ်ကီးလီၤ. လၢ ဘာသာရေး အီၤဒီးဘၣ်ဂဲၤလိာ် လၢ နိုင်ငံရေး အဘၣ်ဂဲၤလိာ်အဃိန့ၣ် သ့ၣ်ညါထွဲစ့ၢ်ကီး သုးခိၣ်သးမံညီၤဖိစ့ၢ်ကီး လၢခီနကအိၣ်ဘၣ်လၢတိၤဖီလာ် မ့ၢ်တၢ်ဘျုးဖးဒိၣ်လီၤ. ပှၤဒိကနၣ်တၢ်ဖိဒီး ပှၤဟဲကွၢ်သုးခိၣ်သးမံညီၤဖိသ့ၣ်ဧၢ, ဆၢဂ့ၤဆၢဝါဘၣ်သုန့ၣ်လီၤ.